ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤဒုး ဖါတံၢ်န့ၢ်ကလီဟ့ၣ်ကလီဒုး ဟဲလီၤဒီးလံနီၤ, န့ၢ်ဒီးတၢ်ဆၢကတီၢ်လၢအသီတဘျီဒီး တၢ်ခွဲးတၢ်ယာ်အသီတဘျီကဒီး, သးအိၣ်နီၤလီၤခီလီၤ ဒီးဒုးနၢ်ဟူဘၣ်ကဒီးလိာ်သး ပုၢ်ဖိဝဲၢ်ဖိ, ဒီးတဲန့ၢ်လိာ်သး အဝဲဖးဒုးနၢ်ဟူလိာ်သး ဘၣ်ဃးဝဲဒၣ် လၢပကညီတၢ်ပၢၢ်ဆၢအလံာ်တၢ်စံၣ်စိၤတဲစိၤ အတၢ်ဂ့ၢ်တၢ်ကျိၤလၢအသီတဘျီကဒီးန့ၣ်လီၤ. မ့ၢ်အဂ့ၢ်ဒ်လၢပူၤကွံာ်သီခံသီဒုးလီၤမၢ်ဒုး တချုးတဒါဘၣ်နီၤ. အဝဲ တချုးတဒါဘၣ်လၢဟံၣ်ဖိဃီဖိတၢ်ဂ့ၢ်တၢ်ကျိၤ တၢ်မၤလိမၤဒိးဒီးအိၣ်က့ၤ အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ခီဖျိလၢတချုးတဒါဘၣ်အခိၣ်ဃိဒီး အဝဲဖးဒုးနၢ်ဟူကဒီးလိာ်သး ပုၢ်ဖိဝဲၢ်ဖိတၢ်ဆၢကတီၢ်တအိၣ်ဘၣ်နီၤ. လၢတဘျီညါအံၤ န့ၢ်တၢ်ဆၢကတီၢ်ဒီးအဲၣ်ဒိးဖးဒုးနၢ်ဟူကဒီးလိာ်သးဆူမဲာ်ညါနီၤ. အဝဲ ပတၢ်ဂ့ၢ်တၢ်ကျိၤဒုး ပလံာ်ဒုးတဘ့ၣ်ဒီးတလၢာ်ဒံးဘၣ်နီၤ, တလၢာ်ဒံးဘၣ်အခိၣ်ဃိဒီး ပကဖးဒုးနၢ်ဟူကဒီးလိာ်သးလၢသီတဘျီကဒီးနီၤ. ခဲအံၤန့ၣ်နီၤ ပကဖးဒုးနၢ်ဟူလိာ်သးန့ၣ် မ့ၢ်ဝဲဒၣ် တၢ်ဂ့ၢ်သ့ၣ်တဖၣ်ဒုး ယအဲၣ်ဒိးတဲဒ်ယတဲတ့ၢ်အသိးလီၤ. တမ့ၢ်တၢ်ဂ့ၢ်လၢအသီဘၣ်, မ့ၢ်ဝဲဒၣ်တၢ်ဂ့ၢ်လၢအပူၤကွံာ်လီၤနီၤ. ဒီးမ့မ့ၢ်တၢ်ဂ့ၢ်လၢအပူၤကွံာ်ဘၣ်ဆၣ် ပမၤလိန့ၢ်ဘၣ်က့ၤ ပတၢ်အိၣ်မူပတၢ်လဲၤခီဖျိ မိၢ်ပၢ်သရၣ်သမါခိၣ်နၢ်လၢအဂ့ၤဒီးတဂ့ၤ, ဒီးခိၣ်နၢ်လၢ တီအလိၤ ဒီးခိၣ်နၢ်လၢအတတီတလိၤဘၣ်သ့ၣ်တဖၣ်, ဒီးတၢ်ဂ့ၢ်လၢပကြၢးကၠီၤခီအီၤ, ဒီးပတကြၢးကၠီၤခီအီၤဘၣ်သ့ၣ်တဖၣ်နီၤ. အခိၣ်ဃိန့ၣ် ပတၢ်အိၣ်မူန့ၣ်လီၤဂာ်ဝဲဒ်သိးကဲသိး လံာ်တၢ်ကွဲးနီၣ်ဖိတဘ့ၣ်လီၤ. အဃိန့ၣ် လံာ်တၢ်ကွဲးနီၣ်ဖိတဘ့ၣ်အံၤန့ၣ်နီၤ ပမ့ၢ်တနီၤလီၤခီလီၤဆူပှၤအဂၤဘၣ်ဒီး ပမ့ၢ်ဒွဲၣ်အူဝံၤ ပမ့ၢ်ပာ်ခူသူၣ်အီၤဒီး အဝဲပှၤ တဖးဘၣ်ပတၢ်ဘၣ်နီၤ, ဒီးပကစၢ်စ့ၢ်ကီး ပမ့ၢ်တက့ၤဖးက့ၤအီၤနီတဘျီဘၣ်နီၤ, ပလဲၤဆူညါ ကွဲးဆူညါ တနီၣ်က့ၤခုၣ်က့ၤလီၢ်ခံဘၣ်ဒီး ယအဲၣ်ဒိးတဲလၢ ပတၢ်မူပကဘှီက့ၤဆူမဲာ်ညါဒ်ကမ့ၢ်တၢ်ကီနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ မ့မ့ၢ်တၢ်ဂ့ၢ်လၢအပူၤကွံာ်ဘၣ်ဆၣ် ပကမၤလိန့ၢ်က့ၤ တၢ်အိၣ်မူလၢအလဲၤပူၤကွံာ်သ့ၣ်တဖၣ်နီၤ, ဒီးပတၢ်အိၣ်မူလၢပဘၣ်လဲၤခီဖျိဆူမဲာ်ညါ ဒီးပအိၣ်မူဘၣ်ခဲအံၤန့ၣ် ဒီးတၢ်လၢပကဘၣ်ဘှီက့ၤပကြၢးကၠီၤခီန့ၣ် မ့ၢ်တၢ်မနုၤလဲၣ်နီၤ. ခဲအံၤန့ၣ်နီၤ ပတဲယံာ်ယံာ်လီၤ ပကတဲထီထီပကလဲၤလီၤနီၤ. ဖဲအံၤန့ၣ်နီၤ ပကဖးဒိကနၣ်လိာ်သးတၢ်ဂ့ၢ်လၢခဲအံၤန့ၣ်နီၤ, တၢ်ဂ့ၢ်ဖးဒိၣ်ခံမံၤတမံၤလၢအဒုးအိၣ်ထီၣ်တၢ်သးတလီၤပလိာ်န့ၣ်နီၤ, မ့ၢ်တၢ်ပာ်လီၤကရၢကရိ အတၢ်ဘျၢတဖၣ် တဖျါထံဂ့ၤဂ့ၤစဲးစဲးအဃိန့ၣ်လီၤ. ဖးဒီးတဝီဒီးကနၢ်ဟူကစဲးလီၤနီၤ. တၢ်ဂ့ၢ်ဖးဒိၣ်ခံမံၤတမံၤလၢ အဒုးအိၣ်ထီၣ်တၢ်သးတလီၤပလိာ်န့ၣ် မ့ၢ်တၢ်ပာ်လီၤကရၢကရိအတၢ်ဘျၢတဖၣ် တဖျါထံထံဂ့ၤဂ့ၤစဲးစဲးအဃိန့ၣ်လီၤ. အဒိ လၢတၢ်ကရၢကရိအတၢ်ဘျၢ လၢတၢ်ပာ်လီၤအီၤအပူၤန့ၣ် တၢ KRC မ့ၢ်လီၢ်ခၢၣ်သးကရၢလၢအစိကမီၤထီကတၢၢ်ဒိၣ်ကတၢၢ် KRC ခိၣ်နၢ်တဖၣ်ပာ်ကဲလၢအအိၣ်ဒီးတၢ်စိကမီၤအဒိၣ်ကတၢၢ်, ဒီးဘၣ်သုးကျဲၤတၢ်ပၢၢ်ဆၢတၢ်ဖံးတၢ်မၤခဲလၢာ်န့ၣ်လီၤ. ခံ KRC ကရၢဖိတဖၣ်န့ၣ် ဘၣ်မ့ၢ်ကညီခိၣ်နၢ်တဖၣ်လၢတၢ်သ့ၣ်ညါပာ်ကဲအီၤ, ဒီးဘၣ်တူၢ်လိာ် KNUP အတၢ်တီခိၣ်ရိၣ်မဲန့ၣ်လီၤ. KRC မ့မ့ၢ်ကရၢအစိကမီၤဒိၣ်ကတၢၢ်ဘၣ်ဆၣ်, ဘၣ်တူၢ်လိာ် KNUP အတၢ်တီခိၣ်ရိၣ်မဲအဃိ, ဘၣ်ပာ်ဒိၣ်ယူးယီၣ်ဒီးဒိကနၣ် KNUP အတၢ်ကျဲၤဒီး အတၢ်တီခိၣ်ရိၣ်မဲန့ၣ်လီၤ. အဂ့ၢ်ဒ်အံၤ, KNUP မ့ၢ်ကရၢတီခိၣ်ရိၣ်မဲတၢ်ပၢၢ်ဆၢလီၤ. လၢတၢ်ဘျၢအဖီခိၣ်ခံထံၣ်အဃိ KRC စံးလၢသးစိကမီၤဒိၣ်ကတၢၢ် KNUP စ့ၢ်ကီးလၢသးတီခိၣ်ရိၣ်မဲတၢ်ပၢၢ်ဆၢကရၢခံခါအံၤ အနီၢ်နီၢ်အတၢ်မၤခိၣ်သ့ၣ်မ့ၢ်တၢ်တမံၤဃီ, တၢ်နီၤဖးလီၤမူဒါတဖၣ်န့ၣ် မ့ၢ်တၢ်ကြၢးတၢ်ဘၣ်သနာ်က့ တၢ်ဟံးန့ၢ်အခီပညီဒ် တဂၤအတၢ်ထံၣ်အသိးအဃိ, ကဲထီၣ်ကရၢသဃဲၤတုၤလၢအထီဒါလိာ်အသးဒၣ်လဲာ်လီၤ. တၢ်နဲၣ်လီၤကျဲၤလီၤ တၢ်နဲၣ်လီၤကျဲၤလီၤဆီလိာ်အသး, တၢ်နဲၣ်လီၤတၢ်ကလုၢ်လီၤဆီလိာ်အသးဒီး တၢ်ဟ့ၣ်တၢ်မၤလိဒၣ်လဲာ်လီၤဆီလိာ်အသး ယံာ်ထီၣ်လဲၢ်ထီၣ်ဒီး အကတၢၢ်တုၤလၢတၢ်လီၤဖးန့ၣ်လီၤ. သၢ, တၢ်ဂ့ၢ်သၢမံၤတမံၤန့ၣ် လီၢ်ခၢၣ်သးတဖၣ်လၢအစူးရိအိၣ်ဖှိၣ်လိာ်သးအဂီၢ် အိၣ်လီၤဖးဝဲ, ဒီးလီၢ်ခၢၣ်သးဝဲၤလီၢ် ကဲထီၣ်ဝဲ ကဲထီၣ်ဝဲ ဃိးတီၤ ယဲၢ်တီၤ လွံၢ်တီၤ, ကဲထီၣ်ဝဲလွံၢ်တီၤ ယဲၢ်တီၤဒီး တၢ်နီၤကျိၣ်စ့လၢတၢ်သူဝဲအဂီၢ်တဖၣ်စ့ၢ်ကီး အိၣ်ဒ်အဖီလာ်အသိးအံၤန့ၣ်လီၤ. တၢ SHQ မူစိဒီး ဝ့ၢ်သီအိၣ်ဝဲ သုးဝဲၤလီၢ်ခၢၣ်သးအစ့ဟဲနုာ် 35,000,000, ခံ PHQ မၤဘၣ်ဆၣ် မၤစၢ်ဖျဲးဒီး ပၣ်တံၣ်လီၢ်ခၢၣ်သးဖိတဖၣ် သူဘၣ်စ့ 28,000,000 နီၤ. သၢ CAHQ သုးဝဲၤလီၢ်ခိၣ်သ့ၣ် သုးခိၣ်ကျၢၢ်မ့မီၢ်ဒီး သုးခိၣ်ကျၢၢ်ကီၢ်ထူ အိၣ်လီၤဖးခံတီၤဒီး သူဘၣ်စ့ 25,000,000, လွံၢ် ခီလ့ၣ်ကၠိဒီး တၢ်ကူၣ်ဘၣ်ကူၣ်သ့ဝဲၤကျိၤ စကီၤလၢၢ်တီ ပဒိၣ်ဖိညီ ပဒိၣ်ဝ့ရ့ယီၤ ပဒိၣ်ထီရ့ၣ် ပဒိၣ်ဘၣ်ထူ ဒီးမိၢ်စဲးညိၣ် သူဘၣ်စ့ 12,000,000. တၢ်ဂ့ၢ်လွံၢ်မံၤတမံၤလၢ အဒုးအိၣ်ထီၣ်တၢ်လီၤဖးန့ၣ် မ့ၢ်ဒုၣ်ဒါဒီး ပှၤမၤလဲၢ်အီၣ်ကီၢ်တဖၣ် အတၢ်ဂိၤစုဂိၤခီၣ် ခဲသူခဲဂီၤတၢ်န့ၣ်လီၤ. ဒုၣ်ဒါပယီၤကလုာ်ဒိၣ်တဖၣ် ပဲာ်အၢပဲာ်သီ KNU ပၣ်တံၣ်လၢ အမ့ၢ် communist party အနီၣ်လဲၢ်ဒီး ပှၤမၤလဲၢ်အီၣ်ကီၢ်တဖၣ်စ့ၢ်ကီး မၤတၢ်တမံၤဃီ CIA မ့ၢ်ပှၤအအၢကတၢၢ်နးကတၢၢ်လၢ တၢ်ဒုးအိၣ်ထီၣ်တၢ်နာ်ကမၣ်ဒီး တၢ်မၤလီၤဖးတၢ်န့ၣ်လီၤ. အတၢ်မၤတဖၣ်န့ၣ် ဟဲလၢကျဲအဘိဘိဒီး ဟဲလီၤဆီဒၣ်တၢ်လၢ တၢ်ဘူၣ်တၢ်ဘါတကပၤအါမးဒီး အတၢ်ပညိၣ်မ့ၢ်ကမၤဟးဂီၤ KNUP ဒီးကျဲခံဘိတဘိ အၢၣ်လီၤဝဲလၢ ကဟ့ၣ်တၢ်စုကဝဲၤဒၣ်လဲာ်လၢ တၢ်ထီဒါက့ၤပၣ်တံၣ်ဒီးကျဲခံဘိတဘိန့ၣ်လီၤ. အဝဲန့ၣ် ဖးလီၤတၢ်ဂ့ၢ်လၢအခိၣ်တီသီတခါ အဝဲန့ၣ်ကတၢၢ်လံ ဒ်ယဖးမ့ၢ်ကီးအသိးန့ၣ်နီၤ, ဒ်ယဖးပျးဝဲဒၣ် ဘၣ်ဃးဝဲဒၣ် တၢ်ဂ့ၢ်ဖးဒိၣ်ခံမံၤတမံၤလၢအဒုးအိၣ်ထီၣ်တၢ်သးတလီၤပလိာ်န့ၣ်နီၤ, မ့ၢ်တၢ်ပာ်လီၤကရၢကရိအတၢ်ဘျၢတဖၣ် တဖျါထံထံဂ့ၤဂ့ၤစဲးစဲးအဃိန့ၣ်လီၤ. အဝဲအတၢ်ဂ့ၢ်ကတၢၢ်ဝဲဖဲအံၤတတီၤ, ခဲအံၤန့ၣ် ပကလဲၤအခိၣ်တီလၢအသီတခါဒီး ဒ်အဝဲကွဲးဝဲ အတၢ်ဂ့ၢ်မိၢ်ပှၢ်ဒီး ပကလဲၤ ဒိကနၣ်သကိးစးကွၢ်ဒ်အဝဲသ့ၣ် မၤတ့ၢ်ဝဲလၢအပူၤကွံာ်ဒ်အဆီလီၤတ့ၢ်ဝဲအသိးနီၤ, အခိၣ်ဃိန့ၣ်ဒီး ပကနၣ်စးကွၢ်နီၤ, မ့ၢ်အဂ့ၢ်အကျိၤကလဲၤသးဒ်လဲၣ်နီၤ, တၢ်သးတလီၤပလိာ်လၢအဖီခိၣ်တဖၣ် ဒိၣ်ထီၣ်ဒီး တၢ်ကျဲးစၢးလၢတၢ်ထံၣ်ကဒ်သိးလိာ်က့ၤသးအဂီၢ်န့ၣ်လီၤ. ဖးထီၣ်တဝီဒီး တၢ်သးတလီၤပလိာ်လၢအဖီခိၣ်တဖၣ် ဒိၣ်ထီၣ်ဒီး တၢ်ကျဲးစၢးလၢတၢ်ထံၣ်ကဒ်သိးလိာ်က့ၤသးအဂီၢ်န့ၣ်လီၤ. ဖဲ1960နံၣ် တၢ်မၤပၣ်တံၣ်လီၢ်ခၢၣ်သးကမံးတံာ်အါထီၣ် တၢ်အိၣ်ဖှိၣ်ဖဲနၢၤခံဒီး တၢ်ကျဲးစၢးလၢတၢ်ဃူတၢ်ဖိးအဂီၢ်န့ၣ်လီၤ. မူစိထီၣ်တၢ်အိၣ်ဖှိၣ်သနာ်က့ တကတိၤတၢ်အါအါဘၣ်. မ့မ့ၢ်တဲဝဲပျီပျီဖဲ ပၣ်တံၣ်ခိၣ်နၢ်တဖၣ်ကတဲဒီး အၢၣ်လီၤစံၣ်ညီၣ်ဝဲ သးဝဲသးတၢ်နၢ်ပၢၢ်ဒီး သုးက့ယဲၢ်အိၣ်အဃိ တွးတအိၣ်ဘၣ်. တၢ်အၢၣ်လီၤစံၣ်ညီၣ်လၢ တၢ်နၢ်ပၢၢ်လိာ်က့ၤအသးအဂီၢ်တဖၣ်န့ၣ် တၢ်နၢ်ပၢၢ်လိာ်အသးတဖၣ် န့ၢ်ဒၣ်ထဲစးခိဖီခိၣ်န့ၣ်လီၤ. ဖဲ1960နံၣ်န့ၣ် မုၢ်ထီၣ်ကီၢ်ခီ သုးတၢ်အိၣ်ဖှိၣ်ဘၣ်တၢ်ကိးအီၤ ဖဲညၣ်ဆါခံ ဒီးသုးခိၣ်သုးနၢ်ထီၣ်တၢ်အိၣ်ဖှိၣ်တဘျီအံၤန့ၣ် ပှၤဆီၣ်ထွဲမူစိတဖၣ်အါအဃိ တၢ်လဲလိာ်မံၤ KPLAF ဆူ KAF ဒီး KPLA ဆူ KNLA ဒီးတၢ်ပာ်ကွံာ်သုးအကျဲလၢအမ့ၢ် ယ့ၤစ့ၤ ပျံၤသူၣ်စ့ၣ်န့ၣ်လီၤ. ဖဲ1961နံၣ်န့ၣ် တၢ်ကိး KRC ပၢဆှၢတၢ်ကမံးတံာ်တၢ်အိၣ်ဖှိၣ်ဖဲ ထူဘလူ ဒီးတၢ်အိၣ်ဖှိၣ်တဘျီအံၤ တချုးမၤဘၣ်ဆၣ်ဒီးစကီၤလၢၢ်တီလဲၤတုၤဒံးဘၣ်န့ၣ် မူစိမၤချ့ဒံးချ့ဒူးအဃိ ရၢတပှဲၤ ပၢဆှၢတၢ်ကမံးတံာ်အိၣ်ထဲမူစိဝ့ၢ်သီဒီး မါသ့မီၤ သၢဂၤဂိၢ်ဒီး အဝဲသ့ၣ်ဘှီက့ၤကညီတၢ်ပၢၢ်ဆၢအကျဲခံဘိတဘိ တၢ်ကွီၢ်ပနီၣ်ဒုၣ်ဒါလၢပယီၤပှၤမၤလဲၢ်အီၣ်ကီၢ်တဖုဒီး တၢ်ထုးကွံာ်တၢ်ပညိၣ်လၢခံကတၢၢ်လၢအမ့ၢ် တၢ်သူၣ်ထီၣ် စိၤစလ့ၣ်ဘီမုၢ်ဒီး တၢ်မၤအဂၤတနီၤန့ၣ်လီၤ. တုၤမ့ၢ်မၤဘၣ်စးဒီး စကီးလၢတီ လဲၤတုၤဒီးသံကွၢ်ဘၣ်မနုၤတၢ်အတခိးတုၤလၢတၢ်ဆၢကတီၢ်ဒ်တၢ်သ့ၣ်ပာ်အသိးန့ၣ်လဲၣ်န့ၣ် မုဆိုးစံးဝဲလၢ ပှၤဟ့ၣ်တၢ်ကစီၣ်လၢဒုၣ်ဒါလၢ ဖၣ်ပူၣ်ကထီၣ်လီၢ်ခၢၣ်သးအဃိလီၤ. လၢခံသုးခိၣ်ကျၢၢ်ကီၢ်ထူ ဟဲက့ၤတုၤကဒါက့ၤလၢ အတၢ်လဲၤထီၣ် ဆူယိၤတၢ်ပၢၢ်ဆၢအအိၣ် ဒီးတၢ်အိၣ်ဖှိၣ်ဘၣ်တၢ်ကိးအီၤဖဲ ယိၤဖိလိၤဒီး တၢ်မၤလိာ်မၤဘၣ်က့ၤတၢ်ပၢၢ်ဆၢအကျဲကပူၤ ဒ် 1956 နံၣ် ခီကရဲး ပာ်လီၤအသး နာ်က့မ့ၢ်ဒၣ်လၢ ကၠးခိအဖီခိၣ်န့ၣ်လီၤ. ဒ်ပပာ်ဖျါထီၣ်တ့ၢ်လၢထးအသိး ဖဲ 1962 နံၣ် ဒီးနံၣ်ညါန့ၣ် မုဆိုးလဲၤအိၣ်လၢကီၢ်ချၢဒီး 1963 နံၣ် ထီၣ်သီန့ၣ် သုးခိၣ်ကျၢၢ်စံမီၤထူ ထီၣ်ပၠးမုဆိုးအတၢ်ကွဲးနီၣ်တဘ့ၣ်, ဖးဖျါထီၣ်ပၠး မုဆိုးအတၢ်ကွဲးနီၣ်တဘ့ၣ်ဆူအအိၣ် ဆူထံထၣ်စွ့ခိၣ်နၢ်တဖၣ်, တၢ်ပရၢမ့ၢ်တၢ်ပရၢကိၢ်ဂီၤတဘ့ၣ်ဒီး တၢ်ဂ့ၢ်တဖၣ်မ့ၢ်ဝဲ, နအိၣ်လၢထံထၣ်စွ့ ပှၤဂီၤအကျါ နသးကစံးဘၣ်ဆၣ် ကိၢ်လၢၤတဂ့ၤ. ခဲအံၤ ပဆဲးကျိးဒီးပှၤအဝါတဖၣ်န့ၣ်လံဂ့ၤဂ့ၤလံ. တၢ်စုကဝဲၤမ့ၢ်တုၤ ပကဆၢန့ၢ်နၤလၢလီၢ်ခၢၣ်သးတခီ KRC တၢ်လီၢ်အဒိၣ်တဖၣ်ခဲအံၤအိၣ်လၢပစုပူၤခဲလၢာ်လံ. မ့ၢ်တုၤလၢခီကရဲးခဲကီး ပကထူတကျးကွံာ် ပၣ်တံၣ်ခိၣ်နၢ်တဖၣ်န့ၣ်လီၤ. ထံထၣ်စွ့ဆၢလံာ်ပရၢအဒိဆူ ပၣ်တံၣ်လီၢ်ခၢၣ်သးဒီးခိၣ်နၢ်တဖၣ်အသးလီၤကတုၤခဲလၢာ်န့ၣ်လီၤ. ဖဲ 1962 နံၣ် လါမ့ၤအပူၤ KRC လီၢ်ခၢၣ်သး ပၢဆှၢတၢ်ကမံးတံာ်အိၣ်ဖှိၣ်အၢၣ်လီၤဝဲလၢ ကကိးခီကရဲးဒီး မုဆိုးဒီးအပှၤတဖၣ်ဟူးဂဲၤဒီး သူၣ်ဆူၣ်သးဆူၣ်လီၤဆီဒၣ်တၢ်န့ၣ်လီၤ. 1962 နံၣ်ကလၢၤ တၢ်တလီၤဆီလၢမုဆိုးအဂီၢ်တၢ်နီတမံၤဒီး အဝဲတဟဲက့ၤဆူ SHQ ဝဲၤလီၢ်လၢညါလၢၤဘၣ်. မ့မ့ၢ်ဆီလီၤအလီၢ်အိၣ်လီၢ်စိၤဖဲ ဃိၣ်နံၤဃိၣ်ရၤထၣ် သနာ်က့ တၢ်လီၤဆီလၢအဂီၢ်တဖျါထီၣ်စ့ၢ်ကီးဘၣ်. ဖဲ 1962 နံၣ် လါဒံၣ်စ့ဘၢၣ်အလၢၤ ထံထၣ်စွ့ဒီး ရိမးခၢၣ်စးလၢ ကထီၣ်ခီကရဲးတဖၣ် ဟဲတုၤမုၢ်ထီၣ်ကီၢ်ခီဖဲ နၤယိၤထၣ် တၢ်ဆၢန့ၢ်မုဆိုးတၢ်ကစီၣ်လၢ ပၣ်တံၣ်လီၢ်ခၢၣ်သးကမံးတံာ်ကအိၣ်ဖှိၣ် ဘၣ်ဆၣ်မုဆိုးတီၣ်ထီၣ်အလံာ်ပတံဟးထီၣ်လၢ ပၣ်တံၣ်အပူၤဒီးစံးဝဲ ဖဲသုမၤသ့မၤန့ၢ်လီၤ. တၢ်ဆၢစကီးလၢတီလၢအကလဲၤကိးမုဆိုးလၢကဟဲထံၣ်လိာ်သးဒီး ပၣ်တံၣ်ခိၣ်နၢ်တဖၣ် ဒီးမုဆိုးဟ့ၣ်တၢ်စိတၢ်ကမီၤလၢမၤဘၣ်စးဒီးစကီးလၢတီအကျဲ ခီကရဲးတၢ်လိၣ်တဖၣ် တၢ်ဆၢကတီၢ်မ့ၢ်ဘၣ်သးကဟဲထီၣ် မ့မ့ၢ်သးဟးထီၣ်လၢ ပၣ်တံၣ်ပူၤလံအဃိ ပၣ်တံၣ်ခီကရဲးန့ၣ် သးတထီၣ်ဘၣ်, ဒီးမ့ၢ်တၢ်သးဘၣ်ဒိလၢခိၣ်နၢ်အဂၤတဖၣ်အဂီၢ်န့ၣ်လီၤ. မ့ၢ်လၢန့ၣ်ဝ့လၢအထီၣ်ဟံးန့ၢ်ထံကီၢ်တၢ်စိကမီၤန့ၣ် ထံၣ်လိာ်ဒီးကီၢ်ချၢပဒိၣ် မၤတၢ်အၢၣ်လီၤတဖၣ်အဃိ, မုဆိုးအိၣ်လၢကီၢ်ဆၢတဘူၣ်လၢၤအဃိ, သုးအလီၢ်ဆူပှဲၤလိာ်ကျိနံၤ သီၣ်ဃံၣ်ဒၢကပၤန့ၣ်လီၤ. တၢ်အိၣ်ဖှိၣ်အလီၢ်ဘၣ်တၢ်သုးကျဲၤမၤအီၤဖဲ ကဆီဝါတၢ်လီၢ်ဘူးဒီး ဆီမံၤထၣ်သဝီန့ၣ်လီၤ. အဝဲပထံၣ်ဘၣ်လံနီၤ လၢအပူၤကွံာ် ပှၤလၢအမၤတ့ၢ်တၢ်လၢအပူၤကွံာ်သ့ၣ်တဖၣ် အဝဲသ့ၣ်အတၢ်ဟူးတၢ်ဂဲၤ ဒီးအဝဲသ့ၣ်တၢ်ပာ်သူၣ်ပာ်သး ဝဲပဒ်ပဖးဒီးပနၢ်ဟူဘၣ်ဒီး ပသိသးဝဲကဘၣ်လီၤ ပမ့ၢ်ကနၣ်အီၤထံထံနီၤ. ဘၣ်ဆၣ်သနာ်က့ဒီး ယကနၣ်လၢဒ်ယဖးအသိးအံၤ တၢ်လၢပကြၢးဆီတလဲအီၤအိၣ်, တၢ်လၢပတကြၢးကၠီၤခီအီၤဘၣ်အိၣ်နီၤ, ဒီးတၢ်လၢပကြၢးကၠီၤခီအီၤအိၣ် တၢ်လၢပတကြၢးကၠီၤခီအီၤဘၣ်အိၣ်လီၤနီၤ. အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်လၢပက့ၤကွၢ်က့ၤ ပက့ၤ review က့ၤ ပဝဲပ တၢ်ဂ့ၢ်လၢအပူၤကွံာ်န့ၣ် မ့ၢ်ဝဲဒၣ်ဒ်သိးပကဘှီဘၣ်လီၤက့ၤပသးန့ၣ်လီၤ. ဒ်သိးပကလဲၤဆူညါကသ့အဂီၢ် ဒီးတၢ်ဝံလၢ အဖှံအဃၢ မ့ၢ်ပလဲၤဝံဃၢဃၢလံ, ဒီးပကွၢ်ဒီးတၢ်ခါတကြၢးလဲၤဝံဆူညါလၢၤဘၣ်, ကြၢး တဂၤမ့ၢ်နဲ 10 ဘီဧါ, မ့ၢ်အဝဲတဂ့ၤလၢၤဘၣ်ဃီဧါနီၤ. အဃိန့ၣ် ပမ့ၢ်တကြၢးဝံဃုာ်လၢၤဘၣ်ဒီး ပတဘၣ်ဝံဃုာ်လၢၤဘၣ်နီၤ, ပမ့ၢ်ဘၣ်ဝံဃုာ်ဃီဒီး ပဝံဃုာ်ဒံးနီၤ. အဃိန့ၣ် ဒ်လဲၣ်ဒ်လဲၣ်ဂီၢ်အံၤ အဝဲအံၤမ့ၢ်ဝဲဒၣ်တၢ်လၢပဖးပျဲလီၤသး တခါကဒီးနီၤ, ဒ်အမ့ၢ်ဝဲ အခိၣ်တီဒ်ယဖးဖျါထီၣ်ဝဲမုၢ်ကီၢ်အသိးနီၤ, တၢ်သးတလီၤပလိာ်လၢအဖီခိၣ်တဖၣ်ဒိၣ်ထီၣ်ဒီးတၢ်ကျဲးစၢး လၢတၢ်ထံၣ်ကဒ်သိးလိာ်က့ၤသးအဂီၢ်နီၤ, အဝဲကတၢၢ်လံ. လဲၤဒီးအခိၣ်တီလၢသီတခါဒီးနီၤ, ဖဲ 1963 နံၣ် ကဆီဝါခီကရဲၣ်ဒီးတၢ်လီၣ်ဖးနီၤ, ဖဲ 1963 နံၣ် ကဆီဝါခီကရဲၣ်ဒီးတၢ်လီၣ်ဖးနီၤ, ကဲနီၤ 1963 နံၣ် ကဆီဝါခီကရဲၣ်တၢ်လီၣ်ဖးအဂ့ၢ်ကမၤသးဒ်လဲၣ်န့ၣ် ပဖးဒိကနၣ်သကိးစၢကွၢ်ဆူညါတီၤဖိလီၤနီၤ. တုၤပၣ်တံၣ်အိၣ်ဖှိၣ်ဝံၤဒီး ဒ်အအၢၣ်လီၤဝဲအသိး မူစိဒီး KRC ခိၣ်နၢ်လၢအပိာ်အခံတဖၣ် ဟဲတုၤဝဲဆူကဆီဝါခီကရဲၣ်န့ၣ်လီၤ. တုၤမ့ၢ်မူစိဒီးအသကိးတဖၣ်တုၤဒီး တၢ်ဂ့ၢ်လိာ်အိၣ်ထီၣ်ဝဲခီကရဲၣ်လၢတၢ်ကိးအံၤ တမ့ၢ်ဒီကလုာ်ခီကရဲၣ်ဘၣ်, မ့မ့ၢ်မ့ၢ် KRC ခီကရဲၣ်န့ၣ်လီၤ. တုၤမ့ၢ်တၢ်ဒုးနဲၣ် KRC ပၢဆှၢတၢ်ကမံးတံာ် အတၢ်အိၣ်ဖှိၣ် တၢ်ကွဲးနီၣ်လၢ ဝ့ၢ်သီအတၢ်ဆၢနုာ်လၢ တၢ်ကကိးဒီကလုာ်ခီကရဲၣ်ဒီး မူစိတဲအါတသ့ဘၣ်. ဘၣ်ဆၣ်ဝ့ၢ်သီဒီးပှၤပိာ်အခံတဖၣ် ဟဲဝဲဆူၣ်ဆူၣ်လၢတၢ်ဆၢနုာ်န့ၣ် တၢ်ကွဲးကမၣ်လီၤ. တၢ်ကွဲးကမၣ်အီၤ ဒီးတၢ်ပာ်သးတံၢ်နီၣ်တခီမ့ၢ် KRC ခီကရဲၣ်န့ၣ်လီၤ. မူစိတဖၣ်ဂ့ၢ်လိာ်တၢ်ဂ့ၢ်အံၤ မ့ၢ်ဒ်သိးပှၤဆီၣ်ထွဲအခံတဖၣ် ကထီၣ်ဘၣ်ခီကရဲၣ်အါအါဒ်သိးတုၤမ့ၢ်တၢ်ဖီၣ်တၢ်ဖးတဘျီဒီး အဝဲသ့ၣ်ကနၢၤတၢ်အဂီၢ်လီၤ. လၢခံကတၢၢ် ပၣ်တံၣ်ခိၣ်နၢ်တဖၣ် စံးဝဲလၢ မူစိမ့ၢ်အၢၣ်လီၤလၢထံထၣ်စွ့ ဒီးရိမးဃုာ်ဒီးမုၢ်ထီၣ်ကီၢ်ခီ ခၢၣ်စးလၢအဟဲခဲအံၤတဖၣ်န့ၣ် န့ၢ်ဘၣ်အခွဲးလၢကထီၣ်ခီကရဲၣ်ဒ် KRC ခၢၣ်စးအသိးဒီး ကတူၢ်လိာ်ခီကရဲၣ်အံၤ ဒ် KRC ခီကရဲၣ်အသိးန့ၣ်လီၤ. ပှၤဟဲထီၣ်ခီကရဲၣ်တဘျီအံၤ ခၢၣ်စးခဲလၢာ် ပၣ်ဃုာ်ဒီးလီၢ်ခၢၣ်သး ဒီးကီၢ်ခီခၢၣ်စးခဲလၢာ် 50 တဂၤန့ၣ်လီၤ. ပှၤဟဲထီၣ်ဒိကနၣ်တၢ် လၢအဟ့ၣ်အမံၤအိၣ်ဝဲ 35 ဂၤ ဒီးပှၤဂၤန့ၢ်အခွဲးလၢ ကထီၣ်တၢ်အိၣ်ဖှိၣ်အိၣ်ဒံးဝဲဒၣ်န့ၣ်လီၤ. တၢ်ဆၢကတီၢ်ဘၣ်လၢတၢ်အိၣ်ဖှိၣ်ဒီး တၢ်ဟ့ၣ်တၢ်ယူးယီၣ်ဆူ နီၣ်တယၣ်ဒီးပှၤဒူပှၤဃိၤဝံၤ ဒ်ပှၤပၢၤလီၢ်ဆ့ၣ်နီၤဒီး ကီၢ်ခိၣ်အသိး မူစိ ကတိၤတၢ်န့ၣ်လီၤ. လၢအတၢ်ကတိၤအပူၤ ပာ်ဖျါထီၣ်တၢ်ပၢၢ်ဆၢအကျဲကပူၤအသီတဘိ, ဒီးမ့ၢ်အဘှီက့ၤကညီတၢ်ပၢၢ်ဆၢကျဲခံဘိတဘိ, ဒ်အဘှီတ့ၢ်ဝဲတဘျီဖဲ တူတလူၢ်န့ၣ်လီၤ. တၢ်ဟ့ၣ်အခွဲးလၢ တၢ်ကကတိၤပဲာ်ဖးနီၤဖးပှၤပၢၤလီၢ်ဆ့ၣ်နီၤအတၢ်ကတိၤဒီး ခၢၣ်စးတဖၣ်လၢ ကီၢ်ခီဒီးကီၢ်ရ့ၣ်တခီအါတက့ၢ်ကတိၤထီဒါပှၤပၢၤလီၢ်ဆ့ၣ်နီၤအတၢ်ကတိၤန့ၣ်လီၤ. ထဲပှၤစှၤဂၤဧိၤလၢ မုၢ်ထီၣ်တခီ ကတိၤဆီၣ်ထွဲအတၢ်ကတိၤန့ၣ်လီၤ. တၢ်ဟ့ၣ်အခွဲးလၢလၢပှဲၤပှဲၤလၢ တၢ်စံးတၢ်ကတိၤပဲာ်ဖးနီၤဖးတၢ်ကတိၤအံၤအဂီၢ်ဒီး တမ့ၢ်ထဲခၢၣ်စးတဖၣ်ဧိၤဘၣ်. မ့မ့ၢ်ပှၤဟဲထီၣ်ကနၣ်တၢ်တဖၣ်စ့ၢ်ကီး တၢ်ဟ့ၣ်အခွဲးအဃိ ကတိၤပာ်ဖျါအတၢ်ထံၣ်တဖၣ်စ့ၢ်ကီးန့ၣ်လီၤ. တၢ်ကတိၤပဲာ်ဖးနီၤဖးသကိး ပှၤပၢၤလီၢ်ဆ့ၣ်နီၤအတၢ်ကတိၤ ကယံာ်ဒီနွံဃၣ်ဃၣ်ဒီး ဖဲ 1963 နံၣ် လါအ့ဖြ့ၣ် 20 သီ မုၢ်ဃ့ၢ်လီၤအဆၢကတီၢ်န့ၣ် မူစိအကစၢ်ဒၣ်ဝဲကတိၤလီၤ ဒၣ်တၢ်ဖုၣ်ဖုၣ်ဒ်အံၤန့ၣ်လီၤ. မ့ၢ်လၢ KNUP တတူၢ်လိာ်ယတၢ်ကတိၤအဃိ ပမၤသကိးတၢ်တသ့လၢၤဘၣ်. ပကဘၣ်နီၤဖးထံဆၢကီၢ်ဆၢလီၤ. KRC ကဟံးန့ၢ်မုၢ်ထီၣ်ကီၢ်ခီဒီး KNUP ကဟံးန့ၢ်ထံထၣ်စွ့ဒီးရိမးကီၢ်ခီန့ၣ်လီၤ. ပမၤသကိးတၢ်တသ့လၢၤအဃိ ယအိၣ်လၢတၢ်အိၣ်ဖှိၣ်ပူၤတသ့လၢၤဘၣ်. ယကဘၣ်ဟးကွံာ်လီၤ. စံးဝဲဒ်န့ၣ်ဝံၤဒီး ဟးထီၣ်ကွံာ်လၢတၢ်အိၣ်ဖှိၣ်အလီၢ် ဖဲဟါခီ 3 နၣ်ရံၣ် 20 မံးနံးအဆၢကတီၢ်ဒီး ပှၤပိာ်ထီၣ်အခံခၢၣ်စးအကျါ 10 ဂၤ, ဒီးလၢပှၤဟဲဒိကနၣ်တၢ်အကျါတနီၤ, ဒီးမူစိဟးထီၣ်ကွံာ်လၢတၢ်အိၣ်ဖှိၣ်အလီၢ်ဝံၤ ပှၤပၢၤလီၢ်ဆ့ၣ်နီၤခံဂၤတဂၤ သုးခိၣ်ကျၢၢ် အိၣ်ဖ့ၣ်နုာ်လီၤ ပၢၤလီၢ်ဆ့ၣ်နီၤန့ၣ်လီၤ. ခၢၣ်စးအိၣ်တ့ၢ်လၢခီကရဲၣ်ပူၤမ့ၢ်40 ဂၤ, ဒီးပှၤဒိကနၣ်တၢ်အိၣ်တ့ၢ်ဂီၢ်မုၢ်စ့ၢ်ကီးလီၤ. တၢ်ဘှ့ၣ်တတီၤဖိဒီးသုးခိၣ်တၢ်အၢၣ်ဂဲၤဆၢထၢၣ် တဲတၢ်ဒ်အံၤ, ခီကရဲၣ်အံၤ မ့ၢ် KRC ခီကရဲၣ်လီၤ. ပှၤဟးထီၣ်မ့ၢ်ဒၣ်ပှၤစှၤဂၤလီၤ. ပှၤအိၣ်တ့ၢ်မ့ၢ်ပှၤအအါအဃိ ပဆိကတီၢ်တၢ်အိၣ်ဖှိၣ်အလီၢ်တအိၣ်ဘၣ်. မုဆိုးနီၢ်ထံဆၢကီၢ်ဆၢန့ၣ် အစိကမီၤတအိၣ်ဘၣ်. ထဲဒၣ်ခီကရဲၣ်နီၢ်ထံဆၢကီၢ်ဆၢသ့န့ၣ်လီၤ. ပကအိၣ်ဖှိၣ်တုၤအဝံၤလီၤ. အန့ၣ်ဝံၤ သုးခိၣ်တၢ်မျၢ်ဘီခဲအံၤ VCS ဂဲၤဆၢထၢၣ်လၢ တၢ်သးဘၣ်ဒိဖးဒိၣ်အပူၤ အမဲာ်ထံတအၢၣ်ပှဲၤအကွီၢ် ကိးအသးဒီးကတိၤတၢ်တဟးထီၣ်ကဲစိာ်ဘၣ် ဒီးစံးဝဲ ပမၤသကိးတၢ်14 နံၣ်ဘျဲၣ်အတီၢ်ပူၤ တၢ်ကဲထီၣ်အသးဒ်အံၤ တမ့ၢ်တၢ်ဂ့ၤဘၣ်. ခဲအံၤ မုဆိုးနီၢ်ထံဆၢကီၢ်ဆၢ မ့ၢ်အဆိကမိၣ်လၢ ဝဲခိၣ်နၢ်တဖၣ်ပၢၤထံဆၢကီၢ်ဆၢဧါ. ပှၤပၢၤထံဆၢကီၢ်ဆၢ ခိးထံဆၢကီၢ်ဆၢတဖၣ် မ့ၢ်ဒၣ်ပပှၤဖီၣ်စုကဝဲၤလၢတၢ်ဖီလာ်တဖၣ်လီၤ. ပကနၣ်အကလုၢ်တသ့ဘၣ်. အဝဲစံးလၢ သးကဟံးမုၢ်ထီၣ်ကီၢ်သူလ့ၤ ဘၣ်ဆၣ် မုၢ်ထီၣ်ကီၢ်ရ့ၣ် တၢခံဃုနွံ တပိာ်အခံနီတဂၤဘၣ်. ပကဆၢထၢၣ်လၢတၢ်ဘၣ်အဖီခိၣ်န့ၣ်လီၤ. ခၢၣ်စးအဂၤတဖၣ်ကတိၤတၢ်လၢ တၢ်ကစဲးအိၣ်ဖှိၣ်တုၤအဝံၤ ဒီးတကတီၢ်ဃီ ကျဲးစၢးထံၣ်လိာ်အသးလၢတၢ်ဃူတၢ်ဖိးအဂီၢ်န့ၣ်လီၤ. တၢ်ဆၢကတီၢ်ဘၣ်ဒီးတၢ်အၢၣ်လီၤလၢတၢ်ကစဲးအိၣ်ဖှိၣ်လၢမုၢ်ဆ့ၣ်ထီၣ်ဒီး ဘၣ်ကလဲၤအိၣ်သကိးထံၣ်လိာ်သးဒီးမုဆိုးတဖၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ် စံၣ်လီၤဒီးခိၣ်နၢ်လၢ အဘၣ်တၢ်ဃုထၢထီၣ်အီၤလၢကလဲၤထံၣ်လိာ်သးတဖၣ် လဲၤဝဲဆူမုဆိုးအိၣ်တၢ်အလီၢ် ဘၣ်ဆၣ်တထံၣ်အီၤလၢၤ ဒီးတထံၣ်ပှၤနီတဂၤလၢၤဘၣ်. မုဆိုးဒီးပှၤပိာ်အခံတဖၣ်ခဲလၢာ် ဟးထီၣ်ဝဲလၢခီကရဲၣ်ကရၢၢ်ပူၤဒီး လဲၤဝဲခဲလၢာ်ဆူပနၢ်အ့ၣ်ပၢၤခိၣ်န့ၣ်လီၤ. ဖဲခၢၣ်စးတဖၣ်က့ၤလီၤဆူအလီၢ်အကျဲဒၣ်ဝဲစုာ်စုာ်အခါ နီၣ်နဲၣ်ဖျါ ဘၣ်မူဘၣ်ဒါတဖၣ် ဟဲပာ်ဖျါထီၣ်ဝဲလၢ မုဆိုးတဖၣ်စိာ်ကွံာ် လီၤဒၢအ station ဒ်သိး ပၣ်တံၣ်ခိၣ်နၢ်တဖၣ်ဆဲးကျိးလိာ်အသးဒီး ကီၢ်ခီဒီးကီၢ်ရ့ၣ်တဖၣ်သုတသ့အဂီၢ်တဂ့ၤ, ဒီးတၢ်အံၤ တမ့ၢ်တၢ်မၤတၢ်လၢတၢ်သးဘျၢဘၣ် တမ့ၢ်တၢ်သးဘျၢ တၢ်မၤလၢတၢ်သးဘျၢဘၣ်လီၤ. ဟါခီလီၤဘၣ် စဲထုးထီၣ်တၢ်ကလုၢ်လၢ ပှၤလၢကဆီဝါခီကရဲၣ်တဖၣ် တဘၣ်ဟးထီၣ်ဆူတၢ်ချၢနီတဂၤဘၣ်, တဘၣ်လဲၤဆူဒူသဝီပူၤဘၣ်, မ့မ့ၢ်ကဘၣ်အိၣ်ဒၣ်လၢခီကရဲၣ်အပူၤန့ၣ်လီၤ. ဟါခီအဆၢကတီၢ်စ့ၢ်ကီး ပှၤဖီၣ်တၢ်ကစီၣ်တဖၣ်ဖီၣ်န့ၢ်မုဆိုးအတၢ်ကစီၣ်လၢ အဆၢဝဲဆူသုးက့ယဲၢ်ဒီးသုးက့သၢ အအိၣ်လၢကဆၢထီၣ်သုးတရ့ၣ်စုာ်စုာ်ဆူ တၢ်အိၣ်ဖှိၣ်အလီၢ်လၢအချ့ကတၢၢ်န့ၣ်လီၤ. ဒ်တၢ်အိၣ်ဖှိၣ်အတၢ်အၢၣ်လီၤလၢ တၢ်ကအိၣ်ဖှိၣ်တုၤအဝံၤ ဒီး တဘျီဃီ ကျဲၤထံၣ်လိာ်သးဒီးမုဆိုးအသိး မုၢ်ဆ့ၣ်ထီၣ်တနံၤ တၢ်စဲးအိၣ်ဖှိၣ်ဒီး မၤဝံၤကွံာ်ခီကရဲၣ်န့ၣ်လီၤ. တကတီၢ်ဃီ တၢ်ကျဲးစၢလီၤခၢၣ်စးဆူမုဆိုးတဖၣ်အအိၣ်လၢ တၢ်ထံၣ်လိာ်ကတိၤသကိးတၢ်လၢတၢ်ဃူတၢ်ဖိးအဂီၢ်န့ၣ်လီၤ. အဝဲအံၤန့ၣ် အဝဲတၢ်ဂ့ၢ်တၢ်ကျိၤဒီးဝံၤဝဲတခါဒီးလံနီၤ, ပကစးထီၣ်လၢအခိၣ်တီလၢအသီတခါဒီး ဒ်အမ့ၢ်ဝဲဒၣ်လၢအသီတခါန့ၣ် တၢ်ကျဲၤလၢတၢ်ဃူတၢ်ဖိးအဂီၢ် တၢ်ကျဲၤလၢတၢ်ဃူတၢ်ဖိးအဂီၢ်နီၤ, တုၤမ့ၢ်တၢ်လီၤဖးအိၣ်ထီၣ်ဒီး တမ့ၢ်တၢ်ဂ့ၤအဃိ ပၣ်တံၣ်ခိၣ်နၢ်တဖၣ်ကျဲးစၢးဝဲသပှၢ်ပှၢ်လၢ တၢ်ထံၣ်လိာ်ကတိၤသကိးတၢ်လၢတၢ်ဃူတၢ်ဖိးအဂီၢ်န့ၣ်လီၤ. မုဆိုးတူၢ်လိာ်ဒီး တၢ်ကျဲၤတၢ်ထံၣ်လိာ်သးခဲလၢာ်ပှဲၤထီၣ်ဃုဘျီန့ၣ်လီၤ. ဖဲတၢ်ထံၣ်လိာ်သးအခီၣ်ထံးစှၤဘျီန့ၣ် မုဆိုးစံးဝဲလၢ တၢ်လီၤဖးအံၤန့ၣ် မ့ၢ်လၢသးဃိအဃိ သးတမၤလၢာ်တၢ်ပၢၢ်ဆၢဘၣ်ဒီး သးကဟးထီၣ်ဖဲးအီၣ်ဒၣ်ခုးလီၤ. ပၣ်တံၣ်ခိၣ်နၢ်တဲအီၤလၢတကြၢးမၤဒ်န့ၣ်ဘၣ်, ဒီးကြၢးစဲးမၤတၢ်ပၢၢ်ဆၢတုၤတၢ်မၤနၢၤတစုလီၤ. မုဆိုးစံးဒံးဝဲလၢ ပာ်သးလၢကီၢ်ခိၣ်ဒ်ဖဆပလပၢ်စီၤစွ့ၤသးအသိး ဒ်န့ၣ်အသိးတဖၣ် ဒ်န့ၣ်လီၤ. ဖဲတၢ်နၢ်ပၢၢ်လိာ်သးဘူးထီၣ်တဘျီလၢ်လၢ် ဝ့ၢ်သီထူမဲ ခိးပၢ်စွ့ၤတဖၣ်တဲဘၣ်မူစိလၢ ကမၤတၢ်တဲာ်တဲာ် ပဆီၣ်ထွဲနၤခဲလၢာ်လီၤ. ပကထံၣ်ဘၣ်တၢ်ကီလီၤ. နဲစ့ၢ်ကီးကထံၣ်ဘၣ်တၢ်ကီလီၤ. ဒီးမူစိဘၣ်ပိာ်က့ၤအပှၤတဖၣ်အခံလီၤ. ဖဲတၢ်ထံၣ်လိာ်သးယဲၢ်ဘျီတဘျီအခါန့ၣ် တၢ်အၢၣ်လီၤဝဲလၢ တၢ်ကထံၣ်လိာ်အသးဆူညါတဘျီ ဖဲနါယိၤထၣ် ဒီးခံကပၤခိၣ်နၢ်တဖၣ် ကဟဲစိာ်အလီၢ်မံလီၢ်ဂဲၤဒီး ကတိၤသကိးတၢ် မံသကိးအီၣ်သကိးတပူၤဃီ ဒီးကတိၤသကိးတၢ်တုၤတၢ်ဃူတၢ်ဖိးန့ၢ်တစုန့ၣ်လီၤ. ပှၤခဲလၢာ်အၢၣ်လီၤဝဲလၢတၢ်သးခုဖးဒိၣ်အပူၤန့ၣ်လီၤ. ဟါခီတၢ်ခံးလီၤပၣ်တံၣ်ခိၣ်နၢ်န့ၣ် ဟါခီတၢ်ခံးလီၤပၣ်တံၣ်ခိၣ်နၢ်န့ၢ်ဘၣ်မူစိအလံာ်ပရၢဃုာ်ဒီး ကီၢ်ရ့ၣ်သၢဘ့ၣ်လၢအမ့ၢ် သထူၣ်ကီၢ်ရ့ၣ်, ညီလ့ပ့ၤကီၢ်ရ့ၣ်, ဒီးဖၣ်ပူၣ်ကီၢ်ရ့ၣ် ခီကရဲၣ်ခၢၣ်စးတဖၣ်အလံာ်လၢ ကဟီဟးထီၣ်ပၣ်တံၣ်လၢကီၢ်သူလ့ၤမုၢ်ထီၣ်အံၤန့ၣ်လီၤ. ပၣ်တံၣ်ခိၣ်နၢ်ကွဲးန့ၢ်မူစိတဖၣ်အလံာ်ဘၣ်ဆၣ် တဒိးန့ၢ်ဘၣ်က့ၤတၢ်စံးဆၢလၢၤဘၣ်. အလီၢ်ခံဖဲ လါယူၤ10 သီ 1963 နံၣ်န့ၣ် နံၤဝ့ဘိးဘၣ်သ့ၣ်ညါလီၤဝဲလၢ ကကွဲပှၤပၢၢ်ဆၢတၢ်ဖိတဖၣ်လၢကထံၣ်လိာ်ကတိၤသကိးတၢ်လၢ ထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ်န့ၣ်လီၤ. KNUP ခိၣ်နၢ်တဖၣ် ကွဲးန့ၢ်မူစိအလံာ်ကဒီးလၢ ကထံၣ်လိာ်အသးဒီးကတိၤသကိးတၢ်ဘၣ်ဃးဒီး နံၤဝ့အတၢ်ကွဲးတၢ်ထံၣ်လိာ်သးဒီးမူစိအၢၣ်လီၤဝဲအဃိ တၢ်ထံၣ်လိာ်သးဖဲနါယိၤထၣ်န့ၣ်လီၤ. ဖဲတၢ်ထံၣ်လိာ်သးန့ၣ် ပၣ်တံၣ်ခိၣ်နၢ်တဖၣ်ပာ်ဖျါထီၣ်လၢ ပလီၤဖးသနာ်က့ ဘၣ်ဃးနံၤဝ့အတၢ်ကိးအံၤ ပကြၢးလဲၤသကိးတဖုဃီန့ၣ်လီၤ. မူစိတအၢၣ်လီၤလ့တက့ၢ်ဘၣ်. မ့မ့ၢ်စံးဝဲ ပဒုးပယီၤ ပတကွၢ်ပယီၤအမဲာ်ဘၣ်. သုဝဲပယီၤ ယီၤဖးတဖၣ် သုမ့ၢ်အဲၣ်ဒိးလဲၤ လဲၤသုဝဲ, သုမ့ၢ်လဲၤသုကဃ့မနုၤလဲၣ်ဒီး ပၣ်တံၣ်ခိၣ်နၢ်တဖၣ်တဲဖျါထီၣ် ပၣ်တံၣ်အတၢ်ဃ့မိၢ်ပှၢ်လၢအမ့ၢ် ကညီကီၢ် ကညီဖိဖီၣ်စုကဝဲၤတဖၣ် အဂ့ၢ်အကျိၤဒီး ဒံၣ်မိၣ်ကရ့ၣ်စံၣ်အခွဲးအယာ်အလၢအပှဲၤလၢ ကီၢ်စၢဖှိၣ်သီအပူၤန့ၣ်လီၤ. မူစိစံးဝဲ လဲၤဒီးဃ့တၢ် ဒ်သုတဲအသိး သုဃ့မ့ၢ်တန့ၢ်ဒီး သုမ့ၢ်တူၢ်လိာ်ဒီး ဘၣ်ဒုးက့ၤသုလီၤ. ပၣ်တံၣ်ကျဲးစၢးလၢတၢ်ကလဲၤသကိးဃူဃူဘၣ်ဆၣ် မူစိတအၢၣ်လီၤဘၣ်. ဟါခီလီၤအဆၢကတီၢ် မဲၣ်ကစံဖိသ့ၣ်ဟဲတုၤဆူ မူစိအအိၣ်ဃုာ်ဒီးတၢ်ဖိတၢ်လံၤတဖၣ်ဒီး ခီဖျိအတၢ်ကတိၤ ပၣ်တံၣ်သ့ၣ်ညါလၢအမ့ၢ်နံၤဝ့ဆၢထီၣ်အီၤဆူ မူစိအအိၣ်န့ၣ်လီၤ. မူစိတဖၣ်အိၣ်ဖှိၣ်ထီဒါ ဒီးနၤဃၣ်ဃၣ် ဒီးနၤဃၣ်ဃၣ်ဒီး မုၢ်ဆ့ၣ်ထီၣ်တနံၤ ကိးပၣ်တံၣ်ခိၣ်နၢ်တဖၣ်ဒီး တဲဝဲဒ်အံၤ, မဟါကပတဲလၢသုကလဲၤသုဝဲန့ၣ် မ့ၢ်ဒၣ်ပမၤကွၢ်သုလီၤ. ပလီၤဖးခံဖုအဃိ ပဘၣ်လဲၤခံဖုန့ၣ်လီၤ. ပကဆၢၣ်သၢထဲသုန့ၣ် တမ့ၢ်ကျဲဘၣ်ဘၣ်. ပၣ်တံၣ်ခိၣ်နၢ်ဃ့ကညးလၢတၢ်ကလဲၤသကိး ဘၣ်ဆၣ်မူစိတအၢၣ်လီၤဘၣ်ဒီး တၢ်ဘၣ်လဲၤလီၤဖးခံဖုန့ၣ်လီၤ. တုၤမ့ၢ်မူစိလဲၤလီၤဒီး ကတိၤတၢ်ဖဲတၢ်တူၢ်လိာ်ဖဲလၢၢ်ဒိၣ်န့ၣ် ကိးန့ၢ်ဝ့လၢတၢ်ဃူတၢ်ဖိးအပၢ်ဒီး စိာ်ဒီးကျိတဒုလၢကဟ့ၣ်လီၤဝဲဆူ န့ၢ်ဝ့န့ၣ်လီၤ. ကျိတဒုနီၤ, တမ့ၢ်ကျိဘၣ်, ကျိတဒုနီၤ, ကျိတဒုဝဲကဟ့ၣ်လီၤဝဲဆူန့ၢ်ဝ့အအိၣ်လီၤ. ဖဲန့ၣ် တုၤလီၤဝ့ၢ်တကူၣ်ဒီး လၢတၢ်ကတိၤသကိးတၢ်အပူၤစံးဝဲ, ဝဲပဟဲဒ်သိးပကမၤန့ၢ်တၢ်ဃူတၢ်ဖိးလီၤ. အဝဲသ့ၣ်ကတိၤသကိးတၢ်ယံၤ သၢလါဘျဲၣ်ဒီး မၤတၢ်အၢၣ်လီၤဒီး န့ၢ်ဝ့ဖဲ1964 နံၣ် လါမၤစးအပူၤဒီး ပာ်ဖှိၣ်က့ၤအသးဒီးန့ၢ်ဝ့ တၢ်အၢၣ်လီၤတဖၣ်ခဲလၢာ်မ့ၢ်ဒၣ်တၢ်ပာ်လီၤစုကဝဲၤန့ၣ်လီၤ. ချၢၣ်လွံၢ်ထူၣ်ကီၢ်ရ့ၣ်ဒီးသုးက့တၢ ကွဲးတၢ်အိၣ်ဖှိၣ်လၢ ကစံၣ်ညီၣ်တဲာ်ကပိာ်ပှၤဖဲလဲၣ်တဖုအခံဒီး မ့တမ့ၢ်မူစိတဂၤ ပ ပှၤခိၣ်နၢ်အဂၤလဲၤခဲလၢာ် လၢပၣ်တံၣ်တခီ ခိၣ်နၢ်ကလဲၤစဲပၠးတၢ်ပၢၢ်ဆၢအကျဲ မ့ၢ်ဒၣ်ထဲဘိၣ်သါအီၤတဂၤဧိၤ သနာ်က့ ချၢၣ်လွံၢ်ထူၣ်ကီၢ်ရ့ၣ်ဒီးသုးက့သၢ ခဲလၢာ်ဃၣ်ဃၣ်အၢၣ်လီၤကပိာ်ပၣ်တံၣ်အကျဲန့ၣ်လီၤ. ခီဖျိသုးခိၣ်ဘိၣ်မၠးဟဲထီၣ်ဒီးအတၢ်တီခိၣ်ရိၣ်မဲအဃိ ဖၣ်ပူၣ်ကီၢ်ရ့ၣ်ဒီးသုးတဖၣ်အၢၣ်လီၤစ့ၢ်ကီးလၢကအိၣ်လၢပၣ်တံၣ်တၢ်တီခိၣ်ရိၣ်မဲဖီလာ်န့ၣ်လီၤ. ပှၤပိာ်မုၣ်စိအခံအိၣ်တ့ၢ်ဒၣ်ထဲသုးက့ယဲၢ်ဒီးသုးက့သၢ ပှၤတစီၤဖိဧိၤလီၤ. ဖဲမုၢ်စိကတိၤသကိးတၢ်ဒီးန့ၣ်ဝ့အခါ သုးခိၣ်တဂၤသံကွၢ်ဘၣ်ဃး ပှၤစိာ်စုကဝဲၤလၢအဟးထီၣ်ဟးလီၤလၢ လၢၢ်ဒိၣ်ဒီး ဆီထံးကီၢ်ဆၣ်ဒီး မုၢ်စိစံးအီၤလၢ တမ့ၢ်သးဝဲသ့ၣ်အပှၤဘၣ်. မ့ၢ်ပံၤပၣ်တံၣ်အပှၤတဖၣ် ဒီးတၢ်ဘၣ်ဃးပံၣ်န့ၣ် ကျဲအိၣ်ဒၣ်တဘိလၢ ဘၣ်ဒုးပျီအီၤလီၤ. ဒုၣ်ဒါသုးခိၣ်စံးဆၢဘၣ်ဃးတၢ်ဂ့ၢ်အံၤ ပကကျဲၤဒီးပသုးခိၣ်ဒီး သုသုးခိၣ်လၢတၢ်အိၣ်ဖှိၣ်လီၤဆီ ဒီးအဝဲသ့ၣ်အတၢ်ကျဲၤ မ့ၢ်တၢ်ဟဲထီၣ်ဒုးက့ၤ ပၣ်တံၣ်လီၢ်ခၢၣ်သး ဒီးပၣ်တံၣ်ခိၣ်နၢ်သိၣ်ဒူတဖၣ် ဖဲခ့ပူၤ ဒီး ခူၣ်မုၢ်ဒၢ သုးခိၣ်သုးဖိသံခဲလၢာ်ပှၤ13ဂၤ, မၤဘၣ်စးသုးခိၣ်ကျၢၢ် ကီၢ်ထူ ဘိၣ်ကၠီၣ်ဖ့းဒီးအပှၤတဖၣ် တၢ်ကဝီၤခးတံၢ်အီၤဘၣ်ဆၣ် တၢ်အံးတၢ်ကွၢ်ဒီးအမုၢ်နံၤမုၢ်သီအိၣ်ဒံးအဃိ တဘၣ်ဒိနီတဂၤဒီးဃ့ၢ်ပူၤဖျဲးအသးန့ၢ်ဝဲန့ၣ်လီၤ. မုၢ်စိအသုးလၢ အဟဲထီၣ်တဖၣ် ဖီၣ်န့ၢ်သရၣ်အူဖ့ၣ်ညူးဒီး အဟံၣ်ဖိဃီဖိတဖၣ် ဖီၣ်ဆၢမၤအၢ မၤနးသရၣ်အူဖ့ၣ်ညူး အကလုာ်ကလုာ် ညီလၢမုၢ်နုာ် လၢမုၢ်နၤခီ ဒၣ်လဲာ်ထဲအီၤဒီးမၤတၢ်တမံၤဃီဒီး သရၣ်အူဖ့ၣ်ညူးအဖိမုၣ်စ့ၢ်ကီးလီၤ. လၢခံကတၢၢ် မၤသံသရၣ်အူဖ့ၣ်ညူးရၢၢ်ရၢၢ်စၢၢ်စၢၢ်န့ၣ်လီၤ. အဝဲဒီပုၢ်ဝဲၢ်သ့ၣ်ဧၢနီၤ ပနၢ်ဟူဒီး ပသ့ၣ်ညါဘၣ်လံနီၤ အဝဲတၢ်ဂ့ၢ်တၢ်ကျိၤပသ့ၣ်ပဖးပျးသုတခါတခါနီၤ အဝဲ ပတၢ်လဲၤကျဲဟံၣ်နီၤ ခဲအံၤန့ၣ် ပဖးလီၤခိၣ်တီလၢအသီတခါဒီး ဒုၣ်ဒါအတၢ်ကိးတၢ်ထံၣ်လိာ်ကတိၤသကိးတၢ်သၢ လၢထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ်နီၤ ဒုၣ်ဒါအတၢ်ကိးတၢ်ထံၣ်လိာ်ကတိၤသကိးတၢ်လၢ ထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ်နီၤ လၢကညီတၢ်ပၢၢ်ဆၢ တၢ်ဒုးအနံၣ်30ဃၣ်ဃၣ်အပူၤအံၤ ဒုၣ်ဒါကိးကညီတၢ်ပၢၢ်ဆၢခိၣ်နၢ်တဖၣ်လၢ ကထံၣ်လိာ်ကတိၤသကိးတၢ်လၢ ထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ် သၢဘျီ ဒ်အဖီလာ်အံၤအသိးန့ၣ်လီၤ. တၢ, အူနူးအတၢ်ကိးလၢတၢ်ထံၣ်လိာ်အသးအဂီၢ် ဖဲအ့စ့းတၢ်ဒုးအခါ 1949နံၣ် ခံ, ဒုၣ်ဒါအတၢ်ကိးလၢတၢ်ထံၣ်လိာ်သးဖဲ န့ၣ်ဝ့ကဲထီၣ်ပဒိၣ်ခိၣ်ဟံၣ်အခါ 1960နံၣ်, သၢ, န့ၣ်ဝ့အတၢ်ကိးလၢတၢ်ထံၣ်လိာ်သးလၢ ထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ်ဖဲ 1963နံၣ် လီၤခိၣ်တီလၢသီတခါဒီး အူနူၣ်အတၢ်ကိးလၢတၢ်ထံၣ်လိာ်ကတိၤသကိးတၢ်ဖဲ အ့စ့ၣ်တၢ်ဒုးအခါ လါအ့ဖြ့ၣ် 1949နံၣ် ဖဲအ့စ့ၣ်တၢ်ဒုးအဆၢကတီၢ် ဒုၣ်ဒါဘၣ်သဂၢၢ်ဒီး တၢ်ဃံးတၢ်ကီတဆံးတစှၤတၢ်ဘၣ်. အဝဲသ့ၣ်ဘၣ်ကိးက့ၤအသုးခိၣ်သုးနၢ် သုးဖိသံၣ်ဖိတဖၣ်လၢ ကီၢ်ပယီၤထးခီ ထံထၣ်စွ့ဒီးရၢၢ်ခၢၣ်ကီၢ်ခီတဖၣ် ဒီးဘၣ်ဟဲက့ၤဘၣ်ဝဲကီကီခဲခဲန့ၣ်လီၤ. အသုးဖိသံၣ်ဖိတဖၣ် ဘၣ်ဒိဘၣ်ထံး ဘၣ်သံဘၣ်ပှၢ်ဂီၢ်မုၢ်ဒီး အသးသဟီၣ်ကၢ်လီၤဝဲဒၣ်လၢတၢ်ဒုးအပူၤန့ၣ်လီၤ. ကညီတဖၣ်စ့ၢ်ကီး တိၢ်နီၣ်ဘၣ်ဒီးတၢ်ကီတၢ်ခဲ ဟုသးအိၣ်ဘၣ်ဆၣ် တၢ်အီၣ်အဂၤတဖၣ်ကၤဝဲ ကျိချံပှၤသၣ်တလၢတလီၢ်, ဒီးဒ်တၢ်မုၢ်လၢ်အသိး တၢ်မၤစၢၤလၢကညီသုးရ့ၣ်တၢဒီးခံတဖၣ် တတုၤဘၣ်ဒီး တၢ်သးသဟီၣ်စ့ၢ်ကီး လီၤဆံးလီၤစှၤစ့ၢ်ကီးလီၤ. လၢဒ်အံၤအသိးအဆၢကတီၢ် ဖဲ1949 နံၣ် လါအ့ဖြ့ၣ်4 သီန့ၣ် အူနုာ်ကွဲးလံာ်ဆူစီၤဘးအူကၠံအအိၣ်လၢ ကဟဲထံၣ်လိာ်သးဒီးအဝဲသ့ၣ်လၢ ကကတိၤ သကိးတၢ်လၢတၢ်ဆိကတီၢ်ကွံာ်တၢ်ဒုးတၢ်ယၤအဂီၢ်န့ၣ်လီၤ. ဒ်သိးအတၢ်ကွဲးအတယၢၢ်ကဃၢဒီး အဝဲမၤန့ၢ်တၢ်ဆီၣ်ထွဲမၤစၢၤလၢ ထံဂုၤကီၢ်ဂၤ မီၢ်သီ သၢဂၤလၢအမ့ၢ်ဝဲ တၢ အဲကလံးကီၢ်မီၢ်သီ Mister Bogan, ခံန့ၣ် ကီၢ်အ့ဒံယါထံကီၢ်မီၢ်သီ Doctor Rock ဒီး သၢန့ၣ် ကီၢ်ပၤတံစတၣ်ထံကီၢ်မီၢ်သီ Mister M D Ali တဖၣ်အမဲာ်ညါ ဘံစီၣ်ဝဲၢ်လၢအမ့ၢ်အဲကလံးဖှံထံ တၢ်အိၣ်ဖှိၣ်အသီခါဖးဒိၣ်စ့ၢ်ကီး ကွဲးလံာ်ဆူစီၤဘးအူကၠံအိၣ်လၢ ကတူၢ်လိာ်အူနုာ် အတၢ်ကွဲးဒီးထံၣ်လိာ်ကတိၤသကိးတၢ်လၢတၢ်ဃူတၢ်ဖိးအဂီၢ်န့ၣ်လီၤ. လၢအူနုာ်အလံာ်ပရၢအပူၤစံးဝဲ, နၤဒီးယၤ ပနၢ်ပၢၢ်လိာ်ပသးကစီဒီ ဘၣ်ဆၣ်နပှၤဒီးယပှၤတဖၣ် တကနၣ်ပကလုၢ်ဒီးခဲအံၤ တၢ်ဒုးကဲထီၣ်ဒီးကဲထီၣ်တၢ်ကီတၢ်ခဲလၢ ပဝဲခံကပၤလၢာ်အဘၢၣ်စၢၤန့ၣ်လီၤ. ခဲအံၤ ဟဲ ပကထံၣ်လိာ်ပသးကတိၤသကိးတၢ် ကျဲၤက့ၤလၢတၢ်ဃူတၢ်ဖိးအဂီၢ်န့ၣ်လီၤ. တုၤမ့ၢ်စီၤဘးအူကၠံဒီးခိၣ်နၢ်လၢအ့စ့းတဖၣ် န့ၢ်ဘၣ်အူနုာ်အလံာ်ဒီး ဒ်ပပာ်ဖျါလၢထးအသိး ကညီတဖၣ် ဘၣ်သဂၢၢ်ဒီးတၢ်ဃံးတၢ်ကီစ့ၢ်ကီးအဃိ အၢၣ်လီၤတူၢ်လိာ်အူနုာ်အတၢ်ကွဲးဒီး မုၢ်ဆ့ၣ်ထီၣ်တနံၤ ဖဲ1949 နံၣ် လါအ့ဖြ့ၣ်5 သီန့ၣ် ခိၣ်နၢ်ခၢၣ်စးတဖုလၢအပၣ်ဃုာ်ဒီးစီၤဘးအူကၠံ မါက့ထူအီၤ ဒီးစီၤဘဲလ့ၣ် လဲၤလီၤဆူဝ့ၢ်တကူၣ် ဒ်သိးဒီးကထံၣ်လိာ်သးဒီး ဖဆပလ ပဒိၣ်အဂီၢ်န့ၣ်လီၤ. လၢအူနုာ်အမဲာ်ညါန့ၣ်ဝ့ ဘိၣ်ခ့မီကလ့ အူမ့ၢ်အီၤ ဒီး အူဆၣ်ထိတဖၣ် ပၣ်ဃုာ်ဝဲန့ၣ်လီၤ. တုၤမ့ၢ်ကညီခိၣ်နၢ်တဖၣ်လဲၤတုၤဒီး အူနုာ်ပာ်ဖျါထီၣ်အတၢ်သးခုဒီးစံးဝဲလၢ ကညီကီၢ်တၢ်ဟ့ၣ်န့ၣ် ခဲအံၤ ခဲအံၤ စၢဘးအူ ခီမ့ၢ်စၢၢ်န့ၣ် သုးကျဲၤဝဲလံ. တၢ်လိၣ်ဒိၣ်မ့ၢ်တၢ်ကဆိကတီၢ်တၢ်ဒုးတၢ်ယၤလၢ အလီၤကဒု အလီၤတအုးတပှီၤအံၤအဂီၢ်ဒီး တလိၣ်ကညီတဖၣ်ကဟ့ၣ်လီၤအစုကဝဲၤတဖၣ်ခဲလၢာ်ဘၣ်. မ့မ့ၢ်ဟ့ၣ်လီၤစုကဝဲၤအဒိၣ်စးခိၣ်လၢအ့စ့ၣ်ဒီးဝံၤလီၤ. တၢ်ကတိၤသကိးဘၣ်ဃးတၢ်ဆိကတီၢ်တၢ်ဒုးအဂ့ၢ်ဒီး လၢခံကတၢၢ်ခံကပၤလၢာ်အၢၣ်လီၤ ဘၣ်သးလၢတၢ်ဆိကတီၢ်တၢ်ဒုးတၢ်ကျဲၤလၢဖဆပလပဒိၣ်တဖၣ်ဃ့ဝဲန့ၣ်လီၤ. တုၤမ့ၢ်စီၤဘးအူကၠံဒီးအသကိးတဖၣ်က့ၤဆူ အ့စ့ၣ်ဒီးခိၣ်နၢ်လၢ အ့စ့ၣ်လၢ အ့စ့ၣ်တဖၣ်ထံၣ်ဝဲလၢတၢ်အၢၣ်လီၤဘၣ်ဃးဒီးဖဆပလန့ၣ် မ့ၢ်ဒၣ်တၢ်ပာ် လီၤစုကဝဲၤအဃိ တတူၢ်လိာ်တၢ်အၢၣ်လီၤန့ၣ်ဘၣ်. မုၢ်ဆ့ၣ်ထီၣ်တနံၤခၢၣ်စးတဖၣ် မုၢ်ဆ့ၣ်ထီၣ်တနံၤခၢၣ်စးတဖုလၢ အပၣ်ဃုာ်ဒီး မါဘၣ်စးန့ၣ် လဲၤကဒီးဆူဝ့ၢ်တကူၣ်လၢတၢ်ထံၣ်လိာ်ကတိၤသကိးတၢ်အဂီၢ်ကဒီးန့ၣ်လီၤ. လၢတၢ်ထံၣ်လိာ်တဘျီအံၤ မါဘၣ်စးပာ်ဖျါဝဲလၢ ကညီတဖၣ်အတၢ်သးလီအဒိၣ်ကတၢၢ် မ့ၢ်ကညီကီၢ်အဃိ ဖဲခံကပၤလၢာ်ဆိကတီၢ်တၢ်ဒုးအခါ တၢ်ကတိၤသကိးလၢကညီကီၢ်တၢ်ဂ့ၢ်အဂီၢ်သနာ်က့ ဖဆပလပဒိၣ်တအၢၣ်လီၤဝဲဘၣ်. မ့မ့ၢ်ဟံးဃာ်ကျၢၤဒၣ်တၢ်အၢၣ်လီၤလၢအဘၣ်တၢ်မၤအီၤဒီးစီၤဘးအူကၠံ ဖဲတၢ်ထံၣ်လိာ်အခီၣ်ထံးတဘျီန့ၣ်လီၤ. ခၢၣ်စးအဂၤတဖၣ်က့ၤက့ၤဝဲ, မ့မ့ၢ်မါက့တဂၤ အိၣ်တ့ၢ်လၢဝ့ၢ်တကူၣ်အပူၤန့ၣ်လီၤ. တုၤမ့ၢ်စီၤဘးအူကၠံဒီးအသကိးတဖၣ် က့ၤတုၤအ့စ့ဒီးခိၣ်နၢ်လၢအ့စ့တဖၣ် တတူၢ်လိာ်တၢ်အၢၣ်လီၤဘၣ်သးတဖၣ်ဘၣ်အဃိ, ဟၢထၢၣ်သၣ်မှ့ဒီး သုးခိၣ်ဒိၣ်အီစ့းခံဂၤ ကွဲးလံာ်ပရၢ စဲးလီၤမံၤလၢ တတူၢ်လိာ်တၢ်အၢၣ်လီၤလၢ အဘၣ်တၢ်မၤတ့ၢ်အီၤတဖၣ်အဃိ, တၢ်ထံၣ်လိာ်သကိးသးဒီးတၢ်အၢၣ်လီၤလၢခံကပၤအဘၢၣ်စၢၤန့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. ဖဲတၢ်ကတိၤသကိးတၢ်အခါ ဒုၣ်ဒါအထံသုးတဖၣ်ဟဲဟံးန့ၢ်တၢ်လီၢ်လၢအ့စ့းဝ့ၢ်တခီပၤ, ဒီးတုၤမ့ၢ်တၢ်ထံၣ်လိာ်သးဟးဂီၤဒီး အဝဲသ့ၣ်မၤန့ၢ်တၢ်လီၢ်ဂ့ၤလၢ ကခးကညီလၢအ့စ့းတဖၣ်အဂီၢ်န့ၣ်လီၤ. အူနူၤအတၢ်ဃ့တၢ်ထံၣ်လိာ်သးဒီးကညီတဘျီအံၤန့ၣ် မ့ၢ်စ့ၢ်ကီးဒ်သိး ကပာ်ဖှိၣ်အသးဒီးကညီတဖၣ်လၢကဒုးပှၤအဂီၢ်တဖၣ်န့ၣ် မ့ၢ်ပှၤတနီၤအတၢ်ထံၣ်အတၢ်ပာ်သး ပာ်ဖျါထီၣ်ဝဲန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢနီၤ, အဝဲအံၤဒုးပနၢ်ဟူဘၣ်လံနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, တဟါညါအံၤဒုး ဖးပၠးသုပှဲၤပှဲၤလီၤ, ဆူမဲာ်ညါဒီးဖးပၠးတစဲးဖိဒီးနီၤ, မ့ၢ်န့ၢ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်ဒီးနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, အဝဲအံၤမ့ၢ်ပမၤဒ်ယတဲတ့ၢ်အသိးလီၤ, ပမၤလိန့ၢ်က့ၤပတၢ်အိၣ်မူတၢ်ဂ့ၢ်တၢ်ကျိၤလၢအပူၤကွံာ် ဒ်သိးပကသ့စိာ်ခီ ဒီးဆီတလဲတၢ်ဆူမဲာ်ညါန့ၣ်လီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤ မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးအံးက့ၤကွၢ်က့ၤ ယပှၤကလုာ်ကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါလၢလီၢ်ခံကတၢၢ်န့ၣ်လီၤ. အဝဲအံၤတမ့ၢ်လၢပသ့ပဘၣ်ခိၣ်ဃိဒီးတမ့ၢ်ဘၣ်, မ့ၢ်လၢ အဝဲ ဒ်ပမ့ၢ်ဝဲဒၣ်ကညီဖိတဂၤအသိး, ကညီဖိအတၢ်လဲၤခီဖျိ ပကြၢးဃုသ့ၣ်ညါစ့ၢ်ကီး, ကညီဖိအတၢ်စံၣ်စိၤတဲစိၤ ပကြၢးဃုသ့ၣ်ညါ ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် ပတၢ်အိၣ်မူန့ၣ် အလီၤဂာ်ဝဲဒၣ် ဒ်သိး အဝဲပှၤလဲၤတၢ်ဖိတဂၤလီၤ. ပှၤလဲၤတၢ်ဖိတဂၤန့ၣ်ဒီး အဝဲ လဲၤကျဲန့ၣ်တုၤဖးယံၤလံဧါ, မ့ၢ် အဝဲ ကဘၣ်ဆဲးလဲၤတဆူမဲာ်ညါဖးယံၤဧါ, ဒီးတၢ်အီၣ်လၢအဟဲဝံဝဲအံၤန့ၣ်နီၤ မ့ၢ်ကလၢဒံးဧါတလၢဒံးဧါ, မ့ၢ်ဝံၤဘျီဒီး တၢ်ဘိၣ်တၢ်စၢၤလၢအဝဲဟဲကၠီၤဝဲဒီး တၢ်အီၣ်တၢ်အီလၢဟဲကၠီၤဝဲလၢကျဲသ့ၣ်တဖၣ်အံၤန့ၣ်နီၤ အဝဲ မ့ၢ်အနၢဆံၣ်ဘီအိၣ်ယၤ, မ့ၢ်အလီၢ်လံၤလၢတကြၢးကၠီၤခီလၢၤဘၣ်အိၣ်ယၤ, ဒ်န့ၣ်အသိးလီၤနီၤ. အခိၣ်ဃိန့ၣ် မ့ၢ်ဝဲဒၣ်ပတၢ် review က့ၤ ပတၢ်ဂ့ၢ်တၢ်ကျိၤလၢအပူၤကွံာ်န့ၣ်လီၤ. မ့ၢ်အဝဲန့ၣ် မ်ကစၢ်ဆိၣ်ဂ့ၤဆိၣ်ဝါပှၤကိးဂၤဒဲး ဒိကနၣ်တၢ်ဖိန့ၣ်တက့ၢ်. တၢ်ဘျုး.